ကဲ နၤလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တနၤညါ ယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ เพจนักรบอิสระ အဝဲပာ်ဖျါထီၣ်ဝဲဒၣ် ဘၣ်ဃးဒီးလၢတၢ်အိးထီၣ်ဝဲဒၣ်ကၠိသီတဖျၢၣ်, ဒီးဘၣ်တၢ်ဟ့ၣ်လီၤက့ၤဝဲဒၣ်လၢ တၢ်ဖံးလိမၤလိသ့ၣ်တဖၣ်အဝဲၤကျိၤအစုပူၤ, တၢ်ကစီၣ်တခါအံၤန့ၣ် ကဲထီၣ်သးလၢကညီကီၢ်စဲၣ်တကပၤ တၢ်အကွဲးဝဲဒၣ်လၢ ในรัฐกะเหรี่ยง 25 သီ တၢ်တလါညါအံၤန့ၣ်ဒီး တဲဝဲဒၣ်လၢ พลเอก ซอชิโต พร้อมด้วยครอบครัว ได้เข้าร่วมพิธีเปิดอาคารเรียนสองชั้นแห่งใหม่ တဲဝဲဒၣ်လၢဖုဖု ၡံတူၣ် ဒီးပှၤဟံၣ်ဖိဃီဖိသ့ၣ်တဖၣ်န့ၣ်ဒီး အိးထီၣ်ဝဲဒၣ်ကၠိသီတဖျၢၣ်, ကၠိသီတဖျၢၣ်န့ၣ် အိၣ်ဝဲဒၣ်ခံကထြၢ, အမံၤလၢ ပညာပါရမီ ชิโต တၢ်လၢ ပါရမီ တဖျၢၣ်န့ၣ် ယဆိကမိၣ်သးကမ့ၢ်တဖျၢၣ်ဃီဒီးလၢယိၤအတၢ်ကတိၤလၢကိးဝဲဒၣ် ပါရမီ, ပါရမီ ชิโต ซึ่งเป็นอาคารเรียนที่ครอบครัวได้ร่วมบริจาคก่อสร้าง ကၠိတဖျၢၣ်န့ၣ် မ့ၢ်ကၠိတဖျၢၣ်လၢ ဖုၡံတူၣ်ဒီးပှၤဟံၣ်ဖိဃီဖိသ့ၣ်တဖၣ်န့ၣ် မၤစၢၤလိာ်သး, မၤစၢၤလိာ်သးဒီးဒုးအိၣ်ထီၣ်ဝဲဒၣ်ကၠိတဖျၢၣ်အံၤ, လၢတၢ်လီၢ်န့ၣ်ဒီး အကိးဝဲဒၣ်လၢ อุปายกยูน เขตเมืองหล่ายบาเว รัฐกะเหรี่ยง အအိၣ်ဝဲဒၣ်လၢ อุปายกยูน လၢဝ့ၢ်န့ၣ် หล่ายบาเว လၢကညီကီၢ်စဲၣ်တကပၤ, ภายในพิธีได้มีการส่งมอบอาคารเรียนอย่างเป็นทางการให้แก่กระทรวงศึกษาธิการ လၢတၢ်ရဲၣ်တၢ်ကျဲၤတဘျီညါန့ၣ်ဒီး အဝဲဒၣ်ဟ့ၣ်လီၤက့ၤဝဲဒၣ်ကၠိတဖျၢၣ်အံၤန့ၣ် ဆူတၢ်ဖံးလိမၤလိအဝဲၤကျိၤသ့ၣ်တဖၣ်အစုပူၤ เพื่อใช้เป็นสถานศึกษาสำหรับเยาวชนในพื้นที่ ဒ်သိးလၢကဒုးကဲထီၣ်က့ၤဝဲဒၣ် တၢ်ဖံးလိမၤလိအလီၢ် လၢပှၤဒူဖိသဝီဖိ ပှၤဖိသၣ်လၢဒိၣ်ထီၣ်သီသ့ၣ်တဖၣ်လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် พร้อมทั้งมีผู้บริหารสถานศึกษา ครู นักเรียน และประชาชนในท้องถิ่นเข้าร่วมงานเป็นจำนวนมาก တဲကဒီးဝဲဒၣ်လၢ လၢတၢ်အိးထီၣ်ကၠိသီတဘျီညါန့ၣ်ဒီး ပၣ်ဃုာ်ဝဲဒၣ်ဒီး ကၠိအခိၣ်, ကၠိသရၣ်, ပှၤကၠိဖိ ဒီးပှၤဒူဖိသဝီဖိ လၢအအိၣ်ဝဲဒၣ်ဖဲတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ ဟဲပာ်ဖျါထီၣ်တၢ်သူၣ်ခုသးခုဒီဒူၣ်ဒီထၢညါ ဒီးလၢတၢ်အိးထီၣ်ကၠိတဘျီညါန့ၣ်ဒီး ကကဲထီၣ်ဝဲဒၣ်တၢ်တခါလၢ ကကဲထီၣ်တၢ်ဆီၣ်ထွဲမၤစၢၤက့ၤ ပှၤလၢအအိၣ်လၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်နီၤ လၢကညီကီၢ်စဲၣ်တကပၤန့ၣ်, ဒီးကကဲထီၣ်က့ၤဝဲဒၣ် ပကတဲဒ်လဲၣ် ကကဲထီၣ်က့ၤဝဲဒၣ်တၢ်အဘျုးအဖှိၣ်, ကကဲထီၣ်က့ၤဝဲဒၣ်တၢ်အဘျုးအဖှိၣ် လၢပှၤဖိသၣ်လၢအကဒိၣ်ထီၣ်က့ၤလၢခံသ့ၣ်တဖၣ်န့ၣ်အဂီၢ်, အဝဲအံၤန့ၣ်မ့ၢ်တၢ်လၢအဂ့ၤလီၤ တမူတကိးသ့ၣ်နီၤ, တၢ်ကစီၣ်ကကဲအံၤဒုး ကြၢးလၢပကဟဲဒုးသ့ၣ်ညါတမူတကိးက့ၤနီၤ, တၢ်ဝဲဒၣ်ပကဲပှၤမၤတၢ်ကစီၣ်ကအံၤ ပကဘၣ်တဲတၢ်ကစီၣ် ကိးကပၤဒဲးလီၤ. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ, တၢ်ဘျုး.